ဂီၤနံၤဟါလၢအဂ့ၤ ဒီပုၢ်ဒီဝဲၢ် မိၢ်ပၢ်သရၣ်သမါ ပုၢ်ဖိဝဲၢ်ဖိလၢတၢ်အဲၣ်ခဲလၢာ်သ့ၣ်သုနီၤ, တၢ်ခုစံးဘျုးဘၣ် တၢ်တံတၢ်တီကစၢ်ယွၤ လၢအပာ်မူပာ်ဂဲၤဒံးပှၤ လၢဟ့ၣ်ဒံးပှၤတၢ်ဆၢကတီၢ်တၢ်ခွဲးတၢ်ယာ် လၢအဲၣ်ဒိးဟ့ၣ်ခီဟ့ၣ်နီၤ တၢ်ထံၣ်တၢ်ဆိကမိၣ်တၢ်ကွၢ်, ဒီးတနံၤညါအံၤမ့ၢ်တၢ်ဆၢကတီၢ်လၢအဂ့ၤလီၤ လၢတၢ်ပာ်မူဒံးပှၤအဃိလီၤ. ဒီးဆၢဂ့ၤဆၢဝါဘၣ်အဆိကတၢၢ် ပှၤလၢအဒိကနၣ် ပှၤလၢအကွၢ်တၢ် ဒီးပှၤလၢအကနၣ်တၢ်သ့ၣ်တဖၣ်, သုကပှဲၤဒီးနီၢ်ခိနီၢ်သးအဂံၢ်ဘါလၢပှဲၤန့ၣ် မ့ၢ်တံသုက့ယဲၢ်အတၢ်ဆၢမုၢ်လၢ်, ဒီးဆၢဂ့ၤဆၢဝါဘၣ် ယပှၤကလုာ်ကညီဖိန့ၣ်လီၤ. ဒီးတၢ်လၢယအဲၣ်ဒိးဟ့ၣ်ခီဟ့ၣ်နီၤ တၢ်ထံၣ်တၢ်ကနၣ်တၢ်ကွၢ်လၢဆၢကတီၢ်မုၢ်မဆါတနံၤအံၤန့ၣ်ဒီး, ယအဲၣ်ဒိးတဲ တၢ်ဂ့ၢ်တၢတထံၣ် လၢမ့ၢ်ဝဲဒၣ် ပဒီပုၢ်ဝဲၢ်အိၣ်ဝဲတဂၤ လၢဟဲမၤသကိးတၢ်လၢ KTLA ဝံၤ, ဒီးက့ၤမၤသကိးတၢ်လၢ BGF လၢအမ့ၢ်ဝဲဒၣ် ကိးဝဲဒၣ်လၢ စီၤဝါန့ၣ်မူဃုာ်ဒီး အဝဲမံၤဝဲခံဖျၢၣ်ဖျၢၣ်မ့ၢ်စီၤအ့ကလ့း, ဒီးယဒီပုၢ်ဝဲၢ်တဂၤလၢအဝဲတဲပျးယၤ, အဝဲအိၣ်လၢတၢ်အိၣ်ညါပူၤလီၤ. ဒီးအဝဲ ယတကိးမံၤပိာ်သးဘၣ်, ဒီးယတယၢၤထီၣ်ကိးထီၣ်အအိၣ်တၢ်လီၢ်တၢ်ကျဲဘၣ်, အိၣ်ဒၣ်လၢကီၢ်ပူၤလၢတၢ်အိၣ်ညါပူၤလီၤ. ဒီးအဝဲတဲဒီးယၤမဟါကကဘၣ်ဖဲမုၢ်နၤနၣ်ရံၣ် 11 နၣ်ရံၣ်, ဒီးအဝဲတဲယၤ တၢ်လၢစီၤအ့ကလ့းန့ၣ် တမ့ၢ်ပှၤလၢအသးဂ့ၤဘၣ်, ဒီးမ့ၢ်ပှၤလၢတဂၤလၢဘၣ်ပှၤပျံၤဘၣ်အီၤစ့ၢ်ကီးလီၤ. ဒီးအဝဲအံၤဒီး ခီဖျိက့ၤဟဲက့ၤမၤသကိးဝဲဒၣ်ဒုၣ်ဒါန့ၣ်ဒီး ပှၤလၢအအိၣ်တၢ်ကိးသ့ၣ်တဖၣ်ဘၣ်ယိၣ်ဘၣ်ဘှီတၢ်လၢအဂီၢ်ဒိၣ်မး, ဘၣ်ယိၣ်ဘၣ်ဘှီတၢ်လၢအနီၢ်ကစၢ်အဂီၢ်ဒိၣ်မး, ဒီးခံမံၤတမံၤဒီးအဝဲမ့ၢ်ပှၤတဂၤလၢ အစံးဖျိးလၢ တၢ်ကမၣ်အဖီခိၣ်လီၤ. ပမ့ၢ်တဲတၢ်ကတိၤလၢလၢာ် လၢဟဲထီၣ်လၢကီၢ်သူလ့ၤပူၤန့ၣ်ဒီး မ့ၢ်ပှၤလၢအစံးဖျိးလၢတၢ်ကမၣ်ပူၤလီၤ. ဒီးဒ်န့ၣ်အသိး ပဝဲကညီဖိအံၤ ပဆၢမုၢ်လၢ် ဒီးပကဆၢမုၢ်လၢ်ဒီးပဆၢထံၣ်ဃီလၢကအိၣ်ဃူအိၣ်ဖိးဒီးကမၤတၢ်တခါခါဒီးကသ့ၣ်ညါဃီအပှၤကလုာ်, ဒီးကသ့ဆၢတဲာ်လီၤဃီအပှၤကလုာ်အတၢ်မိၣ်န့ၢ်သးလီအလုၢ်အပှ့ၤန့ၣ်ဒီး ပဝဲကမျၢၢ်ပတၢ်လိၣ်ဘၣ်အနီၢ်ကီၢ်, ဘၣ်ဆၣ်နာ်က့ ပမ့ၢ်က့ၤကွၢ်ဒ်သိးစီၤအ့ကလ့းတဂၤန့ၣ်ဒီး ယဃုသ့ၣ်ညါဒီးယကးပှၤဒီးပှၤလၢအိၣ်တၢ်ကိးလၢယရ့ဘၣ်ညီနုၢ်လၢအပူၤကွံာ်သ့ၣ်တဖၣ်, လၢအကဲဘၣ်တ့ၢ်ယ friend သ့ၣ်တဖၣ်တဲတကိးဒၣ်, အဝဲမ့ၢ်ပှၤတဂၤလၢဒုၣ်ဒါသူအီၤလီၤတဲဒၣ်. ပမ့ၢ်က့ၤကွၢ်န့ၣ်ဒီး မ့ၢ်ပှၤလၢ အတမ့ၢ်ပှၤလၢအသးအိၣ်မၤတၢ်လၢအပှၤကလုာ်အဂီၢ်, ဒီးကဆၢတဲာ်လီၤန့ၢ်အပှၤကလုာ်အဘူၣ်တီၢ်ဒီး ကဆၢတဲာ်အဘူၣ်တီၢ်လၢကကဲဘျုးလၢအပှၤကလုာ်အဂီၢ် မ့မ့ၢ်တခီဒီး မ့ၢ်ပှၤတဂၤလၢအ လံၤလူၤပှီၢ်ယွၤန့ၣ် ပတဲသ့လီၤ. ဒီးမ့ၢ်စ့ၢ်ကီးပှၤတဂၤလၢအဟးထီၣ်လၢတၢ်ကမၣ်ပူၤ, တချုးလၢအဟးထီၣ်န့ၣ်ဒီး တၢၣ်ပီၣ်တၢၣ်ပီတၢ်ဒီးဒုၣ်ဒါခိၣ်နၢ်ဒ်သိးယတဲမးကန့ၣ် မ့ၢ်တၢ်လီၤတံၢ်လီၤတဲဒၣ်. ဒီးပှၤဝဲန့ၣ်န့ၣ်စ့ၢ်ကီးကွၢ်တၢ်ကစီၣ်, ဒီးအဝဲန့ၣ်မ့ၢ်ပှၤတဂၤလၢအမၤဒုၣ်ဒါတၢ်လီၤ. ဒီးမ့ၢ်ပှၤတဂၤလၢဃုအနီၢ်ကစၢ်အဘျုး အတၢ်ဘၣ်ဘျုးဘၣ်ဖှိၣ်လီၤ. ဒီးအဝဲန့ၣ်န့ၣ်ဘၣ်ဃးလၢစီၤအ့ကလ့းတဂၤ ဒီးတၢ်ခံထံၣ်တထံၣ်န့ၣ်ဒီး အဝဲတဲဝဲလၢမ့ၢ်ပှၤတဂၤလၢ အအိၣ်တၢ်လီၢ်ဖဲလဲၣ်န့ၣ် မ့ၢ်စ့ၢ်ကီးပှၤလၢအသူတၢ်မူၤတၢ်ဘှီးတဂၤလီၤ. လၢအအိၣ်လၢတၢ်ကိးညါလံၤလံၤလီၤ. မ့ၢ်ပှၤလၢသူတၢ်မူၤတၢ်ဘှီးတဂၤလီၤ. ပမ့ၢ်က့ၤကွၢ်ဒီး အဝဲဟဲအိၣ်လၢတၢ်ပၢၢ်ဆၢပူၤနာ်က့ဒီး ပမ့ၢ်က့ၤကွၢ်န့ၣ်ဒီး တၢ်မူၤတၢ်ဘှီးန့ၣ် ဒုးကဲဝဲလၢအတံၤသကိးလီၤန့ၣ်ဒီး ပတဲသ့လီၤနီၤ. အဃိသတးန့ၣ်ဒီး အဝဲက့ၤမၤသကိးတၢ်ဒီးဒုၣ်ဒါန့ၣ်ဒီး ပနာ်သပှၢ်တၢၢ်လၢ ကျဲဝဲအံၤန့ၣ်ဒီး အတၢ်ကူၣ်ဘၣ်ကူၣ်သ့အိၣ်နာ်က့ဒီး တမ့ၢ်ပှၤလၢအပာ်လုၢ်ပာ်ပှ့ၤအတၢ်ကူၣ်ဘၣ်ကူၣ်သ့ဘၣ်, တမ့ၢ်ပှၤလၢအပာ်လုၢ်ပာ်ပှ့ၤလၢအနီၢ်ကစၢ်ဒၣ်ဝဲအသးလၢ ဘၣ်ဒီးတပာ်လုၢ်ပာ်ပှ့ၤစ့ၢ်ကီး အထံဖိကီၢ်ဖိအပှၤကလုာ်အပှၤကမျၢၢ်ဘၣ်. နာ်က့တဲဝဲတမံၤမၤဝဲတမံၤလီၤ. တၢ်လၢစီၤအ့ကလ့းန့ၣ် တဲ ပဒီပုၢ်ဒီဝဲၢ်လၢအိၣ်တၢ်ကိးနီၣ်တဲနာ်အီၤတသ့ဘၣ်. ပလဲၤ ပဃ့ၢ်ဘၣ်ဟးဘၣ်ဒီးအိၣ်, ပရ့ဘၣ်ဒီးအိၣ်, ပအိၣ်ဘၣ်ကၠိဘၣ်အိၣ်ဘၣ်ကီးဒီးအိၣ်, ဒီးတမ့ၢ်စ့ၢ်ကီးပှၤတဂၤလၢ အသ့သ့ၣ်ညါလုၢ်ပှ့ၤ သ့သ့ၣ်ညါပှၤဂၤလုၢ်ပှ့ၤဒီး တဂၤဘၣ်န့ၣ်ဒီး အဝဲတဲဘၣ်ပှၤတန့ၢ်. အဝဲန့ၣ်တၢ်ခံထံၣ်ဘၣ်ဃးစီၤအ့ကလ့း ဒီးတၢ်သၢထံၣ်ထံၣ်ယအဲၣ်ဒိးတဲ ပထံၣ်ဘၣ်ကစၢၢ်က့ၤကီးလၢ ပ KIC, KIC တၢ်ကစီၣ်န့ၣ် ယအဲၣ်ဒိးတဲ, တမ့ၢ်လၢပထီဒါပ KIC အတၢ်ကစီၣ်အမိၢ်လံၤမိၢ်ပှၢ်ဘၣ်. ဒီးအဝဲမ့ၢ်ဝဲဒၣ် သန့တဖျၢၣ်လၢဘၣ်တၢ်ပာ်လုၢ်ပာ်ပှ့ၤလၢပပှၤကလုာ်အဂီၢ်, ဘၣ်ဆၣ်နာ်က့ဒီးတဘျီတခီၣ်န့ၣ်မ့ၢ်က့ၤကွၢ်က့ၤအတၢ်ပိာ်တၢ်တဲန့ၣ်ဒီး ထီဘိပတဲလၢ တၢ်ကစီၣ်တဖျၢၣ်လၢအဃုန့ၢ်အပှၤကလုာ်တၢ်ကမၣ်, ဒီးအပှၤကလုာ်ကဆၢထၢၣ်လၢအပှၤကလုာ်အဂီၢ် ကတဲာ်တဲာ်ဖျုးဖျုး, ကကးကွံာ်အပှၤကလုာ်လၢတၢ်ကတိၤတၢ်ဒီးထံဂၤကီၢ်မ့ၢ်တၢ်ကးကွံာ်အပှၤကလုာ်လၢ တၢ်ကဒုးပာ်ဖျါထီၣ်အပှၤကလုာ်အတၢ်တူၢ်ဘၣ်ခီၣ်ဘၣ်လၢဟီၣ်ခိၣ်ဒီဖျၢၣ်သ့ၣ်ညါမ့ၢ် ဟီၣ်ခိၣ်ဒီဖျၢၣ်ကသ့ၣ်ညါထွဲဒီးမ့ၢ်ဂ့ၤန့ၣ်ဒီး အတဖျါဒ်န့ၣ်ဘၣ်. ပမ့ၢ်က့ၤကွၢ်က့ၤ KIC အတၢ်ကစီၣ်န့ၣ် မ့မ့ၢ်တခီန့ၣ် အဖျါဝဲဒၣ်လၢတၢ်တခါခါဃုဝဲဒၣ်အပှၤကလုာ်အတၢ်ဂံၢ်စၢ်ဘါစၢ်ဘူးကတၢၢ်ဒ်သိး KTLA နီၤ. အဝဲန့ၣ်ဒီးတၢ်ဂံၢ်စၢ်ဘါစၢ်မ့ၢ်အိၣ်တကဲန့ၣ် ပှၤတဲဝဲချ့မး, မ့မ့ၢ်လၢအပှၤကလုာ်အတၢ်ကလဲၤထီၣ်လဲၤထီကျဲမ့ၢ်အပှၤကလုာ် ကဘီထီၣ်ညီထီၣ်မ့ၢ်ဂ့ၤ ပှၤကလုာ်ကနံၣ်ခွဲးနံၣ်ယာ်မ့ၢ်ဂ့ၤ, ဒ်အမ့ၢ်သန့တဖျၢၣ်လၢကကဲဘျုးလၢအပှၤဒီကလုာ်အဂီၢ်မ့ၢ်ဂ့ၤန့ၣ်ဒီး နမ့ၢ်ကွၢ်ထံအီၤဒီး နမ့ၢ်ကနၣ်ထံအီၤဃဲဃဲန့ၣ် ဖျါအသးဒ်သိးလၢတၢ်ကစီၣ်လၢ ပုဂ္ဂိုလ်ရေး ဒ်သိးပဝဲပတၢ် ပဟ့ၣ်ခီဟ့ၣ်နီၤပတၢ်ထံၣ်လီၤ. တမ့ၢ်လၢတၢ်ကစီၣ်ဝဲၤကျိၤဝဲၤဒ့လၢကကဲတယါဝံၤလၢအပှၤဒီကလုာ်အဂီၢ် မ့မ့ၢ် KIC န့ၣ် ယၤတဂၤလီၤမး တမ့ၢ်ပှၤအါဂၤတၢ်ထံၣ်ဒ်လဲၣ်. မ့ၢ်ယၤတဂၤယကွၢ်န့ၣ်ဒီး မ့ၢ်ဒၣ်တၢ်ကစီၣ်လၢတၢ်ဝ့ၢ်ဖးသိသး တၢ်ဃုနံၣ်ပှၤတၢ်ကမၣ် ဒီး တၢ်ကစီၣ်လၢမ့ၢ်ဝဲဒၣ် ပုဂ္ဂိုလ်ရေး တၢ်ကစီၣ် တၢ်ဘၣ်ဘျုး နီၢ်ကစၢ်တၢ်ဘၣ်ဘျုးအတၢ်ကစီၣ်လီၤမး. ယမ့ၢ်က့ၤကွၢ်ဒ်သိး KIC တၢ်ကစီၣ်လၢယၤတဂၤယတၢ်ကွၢ်န့ၣ် ယတၢ်ပဲာ်ထံနီၤဖးန့ၣ် ပမ့ၢ်က့ၤကွၢ်ဒ်သိး စီၤအ့ကလ့မ့ၢ်ဂ့ၤ တၢ်ကစီၣ်လၢ ပုဂ္ဂိုလ်ရေး မ့ၢ်ဂ့ၤ လၢသုးက့လွံၢ်မ့ၢ်ဂ့ၤ သုးက့တဘ့ၣ်ဘၣ်တဘ့ၣ် မ့ၢ်ဘၣ်ဃးလၢ ကညီဖိ အတၢ်လီၤဆံးလီၤဒ့န့ၣ် ပှၤ AA ဖျိးထီၣ်ချ့ရၣ် မ့မ့ၢ်လၢအပှၤကလုာ်တူၢ်ဘၣ်ကီဘၣ်ဒီး ကပာ်ဖျါလၢဟီၣ်ခိၣ်ဒီဖျၢၣ်အမဲာ်ညါဒီး ကတဲဝဲအဂ့ၢ်အကျိၤဒ်သိး အပှၤကလုာ်သ့ၣ်တဖၣ်ကဝံၢ်ထီၣ်က့ၤအသးန့ၣ် ဟီၣ်ခိၣ်ဒီဖျၢၣ်ကသ့ၣ်ညါပာ်လုၢ်ပာ်ပှ့ၤက့ၤအထံဖိကီၢ်ဖိအပှၤကလုာ်အီၤန့ၣ် အတဖျါဘၣ်ယၤဒ်န့ၣ်ဘၣ်. တၢ်လၢ KIC တၢ်ကစီၣ်သန့တခါန့ၣ် မ့ၢ်ပှၤအါဂၤထံၣ်ဝဲဒ်လဲၣ်နီၤ. အဃိသတးန့ၣ် မ့ၢ်က့ၤကွၢ်ဒီးတၢ်ကစီၣ် လၢ KIC န့ၣ် ယၤတဂၤယတၢ်ကွၢ်န့ၣ် ယတၢ်ပဲာ်ထံနီၤဖးဒ်န့ၣ် အဝဲန့ၣ်ဒီး ပကတဲတၢ်သၢခါတခါ တၢ်လွံၢ်ခါတခါ ပထံၣ်ဘၣ်ဒီးကီးလၢအသူကွၢ်ဝဲဒၣ် စီၤတ့ၢ်ဝ့ဧါ မီၢ်တ့ၢ်ဝ့လၢအအိၣ်ဝဲဒၣ်လၢ ဆွ့ၣ်ကိကိၣ် ဘၣ်ဃးတဲဝဲဒၣ် မၠးဝတံၣ်တၢ်ဂ့ၢ် ဘၣ်ဃးအဒုၣ်ဒါဟဲမၤအါထီၣ်အသး မ့ၢ်ဂ့ၤ အဆှၢဒုၣ်ဒါမ့ၢ်ဂ့ၤ ဒီးမီၢ်တ့ၢ်ဝ့တဲဝဲတခါဒီး သးဝဲဒီး သးအၢၣ်လီၤတ့ၢ်လံ ဒုၣ်ဒါလၢအပူၤကွံာ်လံသးတအီၣ် ဒုၣ်ဒါလါဘူးလါလဲဘၣ် ဒီးဒုၣ်ဒါဒီးတၢ်ကဟဲထီၣ်သၢ ဒီးတၢ်ဟဲဒၣ်အိၣ်ဒၣ်လၢအလီၢ် သးဝဲသးအိၣ်ဒၣ်လၢအလီၢ် တၢ်လၢ KIC ဒီးမီၢ်တ့ၢ်ဝ့ဒီးမီၢ်ဆံသူၣ်န့ၣ် အခံပူၤတဆူဃီလီၤ. သန့ဝဲန့ၣ်န့ၣ် သန့တဖျၢၣ်န့ၣ် ထံဖိကီၢ်ဖိခဲအံၤတမ့ၢ်ငတိငါအါလၢၤဘၣ်. ထံဖိကီၢ်ဖိခဲအံၤန့ၣ် သ့ၣ်ညါဝဲကဲတြူလီၤလံ. တၢ်လၢ KIC အတၢ်သန့တဖျၢၣ်န့ၣ် မ့ၢ်ဒၣ်တၢ်တခါလၢအမၤသကိးတၢ်ဒီး မီၢ်ဆံသူၣ် မၤသကိးဒီး mafia ဒီး တၢ်လံၣ်တၢ်လီလၢ social media ဒ်အပူၤကွံာ် ပဟးလီတၢ်လၢ social media သ့ၣ်တဖၣ်န့ၣ် အဒၣ်မ့ၢ်ဒၣ်ကျဲတဘိဃီလီၤ. ဒ်သိးသုတဖျါဒ်သိးကျဲတဘိဃီအဂီၢ် သူဝဲဒၣ်မ့ၢ်လဲၣ် တၢ်မၤကဒၢမဲာ်သးလၢထံဖိကီၢ်ဖိအဂီၢ်တကဲးတမှဲး ဒီးတဲကီးထံဖိကီၢ်ဖိတၢ်တူၢ်ဘၣ်ကီဘၣ်တကဲးတမှဲးန့ၣ် မ့ၢ်ဒၣ်တၢ်တခါလၢ တဲဝဲနာ်က့မ့မ့ၢ်ဒီး အမၤတပိာ်ကၠိ မ့မ့ၢ်တၢ်တမံၤမံၤဒ်သိးလၢပှၤတုၤထီၣ်လီၢ်ဘိကဖီလီဖိ တမ့ၢ်တၢ်လၢအလီၤဃံၤတုၤလီၤတီၤလီၤလၢအထံဖိကီၢ်ဖိအဂီၢ်ဘၣ်. ယမ့ၢ်က့ၤကွၢ် KIC အတၢ်တဲန့ၣ်လီၤ. နမ့ၢ်က့ၤကွၢ်မီၢ်ဆံသူၣ်ဒီးဒၣ်ခဲဒၣ်ဒၣ် မ့မ့ၢ်သုးမုၢ်သံၣ်ဘိလၢ အမၤတၢ်တုၤလီၤတီၤလီၤလၢ ကမၤတၢ်လၢအပှၤကလုာ်ကနံၣ်ခွဲးနံၣ်ယာ်အဂီၢ် အထံသဘျ့ကီၢ်သဘျ့အဂီၢ်ဒၣ် မ့ၢ်ဘၣ်ဃးမီၢ်ဆံသူၣ်ဒီး ပှၤနာ်အီၤတသ့နီတဂၤလၢၤ. ပှၤနာ်အီၤသ့အအိၣ်ဒၣ် KNU တဖုလၢအမၤသကိးတၢ်ဒ်အပူၤကွံာ်ပတဲကွဲးထူဝ့မ့ၢ်ဂ့ၤ Johnny မ့ၢ်ဂ့ၤလီၤ. အဃိသတးန့ၣ် ပှၤလၢအမ့ၢ်နာ်ဒ်မီၢ်ဆံသူၣ်ဒီး သ့ၣ်တဖၣ်န့ၣ်ဒီး မ့ၢ်ဒၣ်ပှၤတခါလၢ အဆါလီၤဝဲအပှၤကလုာ်လီၤ. ဒီးမီၢ်ဆံသူၣ်န့ၣ်မ့ၢ်ပှၤတဂၤလၢ အတဲတမံၤမၤတမံၤလၢအပူၤကွံာ် ပတဲလၢအကမၤသကိးတၢ်ဒီး သုးက့ယဲၢ် အၢၣ်လီၤဝဲလၢကမၤတၢ်ဒုးကၢ်တၢ်လၢ ဖးအါမ့ၢ် တၢ်လီၢ်တၢ်ကျဲတတီၤတတီၤလီၤဆီဘၣ်တဆီန့ၣ်ဒီး အကတၢၢ်တၢၢ်ဒီးလံၣ်အီၣ်လီအီၣ်လီတၢ်ဒီး မၤတၢ်ဒီးဒုၣ်ဒါ ကွဲန့ၢ်လွဲန့ၢ်တၢ် မၤလီၤကဒၢအပှၤကလုာ်သူၣ်သး လွဲန့ၢ်ကွဲန့ၢ်တၢ်ကတိၤတၢ် အပျ့ၤခံဘ့ၣ်ဘ့ၣ်ခံဘ့ၣ်ဘ့ၣ် အဃိသတးန့ၣ်ဒီး တၢ်လၢယအဲၣ်ဒိးတဲယပှၤကလုာ် သုကဖူသူနီၢ်ဆံးယံာ်လၢ ဆၢကတီၢ်ဘၣ်လံ. ခဲအံၤမး သုမ့ၢ်တကၠီၣ်ထီၣ်သုမဲာ်န့ၣ် ခါဆူညါန့ၣ် သုပှၤကလုာ်လၢသုကဆှၢအီၤလၢ တၢ်လၢတၢ်ပှဲၤန့ၣ်မုာ်လၢ်တဂ့ၤ. တၢ်လၢသုကမၤအီၤတခါန့ၣ်ဒီး သးကညီၤကီးသုသုးမုၢ်သံၣ်ဘိ လၢအဟ့ၣ်လီၤသးတံၢ်တံၢ်နီၢ်နီၢ်သ့ၣ်တဖၣ် ပမ့ၢ်က့ၤကွၢ်ဒ်အပူၤကွံာ်န့ၣ် ပတမ့ၢ်လၢပကတိၤဒိၣ်ပခိၣ်ပနၢ် လၢအဂဲၤဆၢဘၣ်. ပမ့ၢ်တဲဒီးပှၤတနီၤနီၤခိၣ်နၢ်ဆိကမိၣ်လၢပကတိၤဒိၣ်အီၤ, ပမ့ၢ်တဲအီၤဒီးကတဲဒၣ်လၢပတဲဆါ, ပမ့ၢ်တိၤအီၤဒီးတဲဒၣ်လၢကတိၤဒိၣ်သး ပကတိၤဒိၣ်အီၤ, ဒီး အဃိသတးန့ၣ် ဒ်သိးပှၤသးပှၢ်တဲ ပာ်ပတြၢၤက့ၤဆီဒီးတဂ့ၤဘၣ်, ဒုးဒွဲၣ်စ့ၢ်ကီးတဂ့ၤဘၣ်. အဃိတၢ်လၢယအဲၣ်ဒိးတဲလၢနၣ်ရံၣ်ဝဲန့ၣ်ဒီး ပမ့ၢ်က့ၤကွၢ်ဒ်သိးသုးခိၣ်ဒးဘီသ့ၣ်မတၤသ့ၣ်န့ၣ် အဖွဲ့အစည်း ဒီးဘၣ်ဃးလၢ အန့ၣ်ဂ့ၤ ကၠီကီၢ်မ့ၢ်ဂ့ၤ အပူၤကွံာ် ဘီၣ်သိၣ်ဝါအသုးကျိၤဒ်သိး ဘိၣ်ကၠီၣ်သဲးမ့ၢ်ဂ့ၤ သုးပာ်ဖှိၣ်သ့ၣ်တဖၣ်န့ၣ် အနီၢ်အတၢ်ပညိၣ်အတၢ်ကွၢ်စိလၢအပှၤကလုာ်ကသဘျ့ထီၣ်အဂီၢ် ကမၤန့ၢ်ပှၤကလုာ်ခွဲးယာ်အဂီၢ်လီၤ. ပမ့ၢ်က့ၤကွၢ် ပခိၣ်ပနၢ်တနီၤကတိၤဝဲ democracy အတၢ်ဖံးတၢ်မၤတလဲၤလိာ်သးဒီး democracy တၢ်မၤ, ထံဖိကီၢ်ဖိတဲဒၣ်တၢ်ခွဲးတၢ်ယာ်တအိၣ်, ထံဖိကီၢ်ဖိ တၢ်တဘၣ်ထံဖိကီၢ်ဖိတဲတသ့, အန့ၣ်ပှၤကိးလၢ democracy ဧါ, ပကိးကီးလၢ federal ဧါ. တၢ်လၢ federal န့ၣ်ဒီး တၢ်လၢဒုၣ်ဒါန့ၣ် အမ့ၢ်နမ့ၢ်က့ၤမၤလၢ federal န့ၣ် ထံဖိကီၢ်ဖိတၢ်ခွဲးတၢ်ယာ်တအိၣ်နီတမံၤဘၣ်. ဒီးပမ့ၢ်က့ၤကွၢ်ခဲအံၤန့ၣ် ထံဖိကီၢ်ဖိတၢ်လီၢ်တတီၤအံၤတီၤန့ၣ် ထံဖိကီၢ်ဖိန့ၣ် ကဘၣ်တဲဘၣ်လဲၤန့ၣ် ခိၣ်နၢ်သနီၤအတၢ်ဖံးတၢ်မၤန့ၣ် ထံဖိကီၢ်ဖိမၤတဲတဘူၣ်ဘၣ်. အဃိသတးန့ၣ် တၢ်ကီကတုၤလီၤ. အဃိသတးတၢ်လၢယအဲၣ်ဒိးတဲခဲအံၤန့ၣ်ဒီး ဒ်သိးပတဲသုးခိၣ်ဒးဘီန့ၣ်ဒီး အဝဲတဲဝဲဒၣ်လၢပဆၢထၢၣ်ခဲန့ၣ် ပကဆၢထၢၣ်လၢပပှၤကလုာ်ကန့ၢ်ခွဲးန့ၢ်ယာ်န့ၢ်သးသဘျ့အဂီၢ်လီၤ. တမ့ၢ်လၢပကဘၣ်မၤလၢပကိၣ်ယ့အဂီၢ် တဒူၣ်ဖိတထၢဖိအဂီၢ်ဘၣ်. ဒီးပက့ၤကွၢ်ပှၤသ့ၣ်တဖၣ်န့ၣ် တဲဒီးမၤဝဲတဲာ်တဲာ်ဖျုးဖျုးလီၤ. အဃိသတးန့ၣ် တၢ်လၢအတတီဒီး အသုးမုၢ်သံၣ်ဘိ တၢ်လၢအတတီဒီး အထံဖိကီၢ်ဖိန့ၣ် ခိၣ်နၢ်သနီၤ လၢအဆ့ၣ်နီၤတ့ၢ်လၢလီၢ်ခၢၣ်သးသ့ၣ်တဖၣ်န့ၣ် မၤကြီအီၣ်ကြီ မၤတၢ်လၢအကၠိမ့ၢ်အီၣ်ဘၣ်ဒီး ဝံၤခံမ့ၢ်ကဒဲဒီးကတၢၢ်ဝဲဖဲန့ၣ်လီၤ. တဆိကမိၣ်တၢ်လၢပှၤလၢခံကဒိးကဘီၣ်ထီၣ်ညီထီၣ် ပှၤလၢခံကဘျ့ထီၣ်ဆိထီၣ်ဒီး ပှၤဂၤမၤအီၣ်ဘၣ် ပှၤကလုာ်ကအီၣ်ဘၣ် သုးမုၢ်သံၣ်ဘိကအီၣ်ဘၣ် တဆိကမိၣ်ဝဲဘၣ်. အဃိသတးလၢယအဲၣ်ဒိးတဲလၢနၣ်ရံၣ်အံၤန့ၣ် တၢ်အါတစှၤန့ၣ်ဒီး ကညီဖိဆၢကတီၢ်ဘၣ်လံ ကွၢ်ထံက့ၤ တၢ်လၢပကြၢးဒိးန့ၢ်ဒီး တၢ်ကြၢးလၢပကြၢးမၤန့ၢ်န့ၣ် ဆၢကတီၢ်ဘၣ်လံ. သ့ၣ်ညါပတဂၤဒီးပတဂၤပခွဲးပယာ် သ့ၣ်ညါပတဂၤတဂၤပမူဒါ တၢ်လၢပမၤတခါဒီးပကသ့ၣ်ညါသကိးပတၢ်တိာ်တၢ်မုၢ်လၢ်တၢ်ကွၢ်စိန့ၣ်ဒီး မ့ၢ်ယၤတဂၤအံၤတၢ်ကွၢ်လီၤ. ဒ်သိးယတဲမ့ၢ်က ဘၣ်ဃးလၢ KIC အတၢ်ကစီၣ်တခါ ဒီးဘၣ်ဃးလၢ အန့ၣ် ကစီၣ်အ့ကလံး တၢ်သ့ၣ်တဖၣ်န့ၣ်ဒီး အဆၢကတီၢ်ဘၣ်လံ ကၠီထံက့ၤအီၤ မ့မ့ၢ်စီၤအ့ကလံးဂၤဒ်န့ၣ် တလိၣ်လၢပကူၣ်ထီၣ်ဖးလီၤလၢအဖီခိၣ် အဝဲသ့ၣ်န့ၣ်ဒီး မ့ၢ်ပှၤလၢအသူတၢ်မုၢ်တၢ်မ့ၢ်တုၤလီၤလၢဒုၣ်ဒါကျါလီၤန့ၣ် ကယီကယီန့ၣ် ဒုၣ်ဒါရဲၣ်ကျဲၤတၢ်လၢအမ့ၣ်အူလီၤပံာ်လီၤ. တၢ်လၢဒုၣ်ဒါမၤတၢ်န့ၣ်ဒီး မၤတၢ်အိၣ်ဒီးအတၢ်ပညိၣ်ဖးဒိၣ်လီၤ. ဒုၣ်ဒါန့ၣ်ဒီး အထံရူၢ်ကီၢ်သဲးန့ၣ် အတမၤဝဲ ဖှံဖှံဖိဘၣ်. မၤ အထံရူၢ်ကီၢ်သဲးမ့ၢ်ဘူးပလံၤဒံးဘၣ်ဆၣ်နာ်က့ဒီး စှီၤတၢ်န့ၣ်ဂ့ၤမး. အဃိပဝဲကညီဖိပကဘၣ်ပာ်သူၣ်ပာ်သးသကိးန့ၣ် ယၤတဂၤယတၢ်ပဲာ်ထံနီၤဖးဟ့ၣ်ဒီးတၢ်ထံၣ်လၢဟါဒီးကတီၢ်န့ၣ်လီၤ. ယတၢ်တဲတၢ်အါတစှၤထဲအံၤ ပှၤဒိကနၣ်တၢ်ဖိကိးဂၤဒဲး ဘၣ်ဆိၣ်ဂ့ၤအီၤလၢယွၤန့ၣ်တက့ၢ်. တၢ်ဘျုး.